ခဲအံၤပကထံၣ်ဘၣ်ဖုယီၢ်ဟဲတခွဲညၣ်, ဖုယီၢ်ကဟဲတခွဲညၣ်ဒီး ပှၤအိၣ်လၢတၢ်ပျၢ်မူခိၣ်စူၤပျဲၤပျဲၤပျဲၤ ဖုယီၢ်ဘ့ၣ်လီၤဆ့ကၤ, ဖုယီၢ်ကွၢ်ဒီးဝဲ, ကွၢ်ဒီးဝဲ phone မး ကွၢ်ဒီး phone, ကွၢ်တၢ်လဲၣ် ကွၢ်တၢ်ဟီ, ကွၢ်တၢ်လဲၣ်, ဝဲဂ့ၤကျံ, ဝဲဂ့ၤကျံ, လၢယတဲနၤအကိးဝဲ, လၢ အအံၤ ပတခွဲညၣ်လၢပှၤအံၤ ပတခွဲညၣ် ပဟဲတခွဲညၣ်န့ၣ် ဖုယီၢ်ဟဲပိာ်ပခံ, ဟဲဟးလိာ်ကွဲ ကဟဲကိးန့ၢ်ဆူၣ်အီၤလီၤ, လၢပှၤန့ၣ်တခွဲအိၣ်ဒီးတပူၤဒီး, ပၢ်ဒီးယကၠီရၤ, နလဲၣ်, ကွၢ်ဒံဧါ, ဟဲအူ, တလီၤလး, တလီၤလး, လီၤမၢ်လီၤ, လီၤမၢ်လီၤ, ယၤဆလၢ, မၤကၠီအံၤ အါမးအါလီၤ, အါမးအါလီၤ မၤကၠီအံၤ အါဘီ, မင့ၢ်မကိၢ်, မနံၤအီၤကြီ, ကွၢ်လၢတၢ်ကစီၣ်သ့ၣ်တဖၣ်အံၤ, တအိၣ်ဘၣ်, တအိၣ်ဘၣ်သ့ၣ် ပဆီၣ်န့ၢ်နၤဝံၤလံဒီး, နဆီၣ်ဘၣ်, တမ့ၢ်နဆီၣ် မင့ၢ်ရၣ်အီၤ, မ့ၢ်ဝဲ, အါလီၤကူ, ကနၣ်သကိးစ့ဝါ, တၢ်ခါဝံၤလံ, နကနၣ်ဝံၤလံ, သကိးစ့ဝါတဲဒၣ်, သကိးစ့ဝါအကလုၢ်ဘၣ်သးဝံၣ်တၢ်ဃီနီၤ ကလုၢ်မုာ်မးနီၤနီၤလၢ phone, အဝံၤသီလီၤဒီး, တၢ်ခါလၢ 25, ပှၤညါ, ယဲညါဒုး, အဝဲတဲာ်တုၤဒီး အကနၣ်, ဆယၤတအိၣ်ဘၣ်, ဆယၤတအိၣ်ယၤ, 24, မ့မ့ၢ်ဘီဒံစး, ဘီဒံစး မ့မ့ၢ်ကီး, ဖုယီၢ်ဟဲအိၣ်ဒီးယၤလၢထံကျိနံၤ တနံၤညါ ပကထံၣ်ဘၣ်ဖုယီၢ်ဂဲၤကလံၣ်လီၤ, ပပတုာ်, ပပ, ပပတုာ်, ထံၣ်ဘၣ်ဖုယီၢ်ဂဲၤကလံၣ်တၢ်တၢ်အိၣ်ကဲလီၤဘၣ်လံ, ဖုယီၢ်တၢ်ဘှံးသးယံလီၤတၢ်န့ၣ်, ဟဲဆ့ၣ်နီၤအိၣ်ဝဲကွၢ် ခိၣ်သၣ်ဃံဖျၢၣ်ဘၣ်မနုၤလဲၣ် တဲဘၣ်ဘၣ်ဝါမးဝါ, အဝဲ, ကဲ မ့ၢ်သး ကၠီသကိးဟဲလံ, ပုၢ်ပုၢ်, ပုၢ်ပုၢ်, လၢလူၤပျဲၢ်ဆနါခီမး ဆနါခီ, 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 နအံသူ, နအံသူ, နအံသူယဲလီၤ, နအံသူ, အီ ဆဲးလီၤနအံသူ, ကၠီလီၤအဲၣ်ပျးထီၣ်ကွဲးယဲလဲၣ်, ဝဲ, ဝံၤဝဲဖိဖျၢၣ်ဒီး, ကွၢ်ဂ့ၤမးတဝဲဒၣ်, အကီၢ်သးဒီ, ဖုရီပၢၢ်ကျိာ်, နသိၣ်မ့ၢ်ယၤတၢ်န့ၣ်, ဟါ, ဝဲန့ၣ် နသိၣ်အမံၤဒိၣ်လီၤခဲအံၤ ဖုရီပၢၢ်ကျိာ်လၢယကၠီ, ဖးန့ၣ်နီၤ, ဖးန့ၣ်, အီ ဖုရီပၢၢ်ကျိာ်တကိး, အကယၤ, ဝဲထီၣ်ဒံးဒါဖုရီပၢၢ်ကျိာ်, မ့ၢ်ဘၣ်အကဆူ တဆၢတိၢ်န့ၣ်န့ၣ် တဆၢတိၢ်န့ၣ်န့ၣ် ဆၢတိၢ် သ့ၣ်ဂ့ၤလဲၣ်, တမ့ၢ်ရီပၢၢ်ကျိာ်လၢၤဘၣ် သ့ၣ်ဂ့ၤလဲၣ်ဒီး, ဆၢတိၢ် ဆၢတိၢ်, ပှၤစုတရဲၣ်ဒဲးလီၤ, အဝဲန့ၣ်ကမၤနီၣ်ဆၢတိၢ်ယဲ, အဒီသိၣ်ဒီးဖုရီပၢၢ်ကျိာ် တလဲၤခီလီၤမး, တလဲၤခီလီၤ, မဟါထါအဝဲပျးလီၤ ကထိဒီးစကဲမူ ခရံာ်စိဒီးဖုရီပၢၢ်ကျိာ်အဝဲလီၤ, မ့ၢ်ဧါ, အဝဲမၤတၢ်တမျိုးဒီး အဝဲ, မတၤဒုဂ့ၤလိလဲၣ်, ထီဒၢဂ့ၤ, Hello ဖုရီပၢၢ်ကျိာ်ဟဲလံ, ဝဲက့ၤကွၢ်ဒၣ်, အိၣ်ထဲပှၤကယါလၢနီၢ်ဆၢတိၢ်တၢ်ဒီး ဘၣ်မနုၤလဲၣ်နီၤ, ဒီးတဲတၢ်တဘၣ်ဝဲန့ၣ်, ယဲယသးဘၣ်ဒိပှၢ်, ယဘၣ်ယိၣ်ထဲပှၤကယါအီၤ, ပှၤကညီလၢမၤသးမ့ၢ်တဘၣ်န့ၣ်, ဝဲပအဲၣ်ကူသူၣ်အီၤ ဘၣ်ယိၣ်ထဲပှၤကအံးန့ၢ်အီၤလီၤ. အန့ၣ်လီၤ ထါထံတဘျဲပၢၢ်ဒီး, ဒီးနဲနအဲၣ်ကူသူၣ်ဘၣ်က့မ့ၢ်ဧါ, တစဲးတစဲး, ဖးအါညါ, တစဲးတစဲးဖးအါညါ. နဲနမိၢ်သးတိၢ်ဘျီ, သးတိၢ်လၢအလံၣ်ပူၤလီၤ, အဖုလၢ မိၢ်သးတိၢ်လၢအလံၣ်ပူၤဖး, တိၢ်, တိၢ်, နီၢ်ဆိတိၢ်တိၢ်, တိၢ်, ကဟးဂီၤန့ၣ်, ဟးဂီၤဘၣ်ဒီးဝဲတမ့ၢ်ပတၢ်ဘၣ်, ယဘၣ်ဘှီယဖိတမီယဲၢ်ပီ, တိၢ်ယါအံၤတတိၢ်အံၤ, လီၤမၢ်လီၤကၠီန့ၣ်, အိၣ်ဖဲန့ၣ်လဲၣ်, ဆၢတိၢ်ဘိ, ဆၢတိၢ်ဘိအိၣ်လၢအံၤလီၤ ယမၤန့ၣ်ဧါ, ယမၤဘၣ် လဲၤ, တလၢဒီးဘၣ်ယဲၢ်ဝဲ, တၢ်လီၤန့ၣ်, ဆၢတိၢ်ဘိ ဆၢတိၢ်ဘိန့ၣ် အိၣ်လၢဝဲအံၤ ကီၢ်သးဒီး ปลาหายไปไหนหมดแล้วเนี่ย พาพ่อไปเที่ยว อะไรสักอย่าง เราเคยได้ยินปลาบินได้ เนี่ยสองคน ปลาบินได้ ปั้นนะ จับปลา จับปลา ปลามันก็โดนนะ บอกปลาบินได้ ตัวใหญ่แล้ว ปลาบินได้ ผมว่าไม่เคยเห็นเลย ปลาบินได้ န့ၣ်နတိၢ်ယၤလီၤ အံၤတိၢ်ဒံးဧါ, အလၢ, တိၢ်တက့ၢ်, တၢ်နမ့ၢ်ပတိၢ်ဒီး, ယတဲသု သုတိၢ်တဖျိဘၣ်, ယတိၢ်တဂၤလီၤဖျိ, ဖုယီၢ်တိၢ်ဖျိ ဖုရီဘၢၣ်ကျီၤတိၢ်တဖျိဘၣ်, တိၢ်ကကပၣ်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 ဖျိဖျိ ဖျိကယ ဖျိဖျိ တိၢ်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 နီၢ်ကတိၢ်, တတဲအဝဲလၢဖုယီၢ်န့ၣ်ဖျိ, ဖုယီၢ်န့ၣ်ဖျိက့ၤဒီး ဖုရီဘၢၣ်ကျီၤ, ဝဲဖုရီဘၢၣ်ကျီၤ, ပဲဝဲ ပဲ, ပဲ ใช่ไหมเพื่อน ใช่สิ တဲယိၤဒၣ်ကနၤန့ၣ် မတၤတဂၤလဲၣ် အတိၢ်တၢ်, တၢ်တဂၤအံၤ, ကျွန်တော်မမ ပသ့ပျူၤ ဆီမိၣ်မ့ၢ်တလူၤ ဆီဖးလူၤ ယီၢ်ခမး, ခရၣ်စိဟဲလံ, ခရၣ်စိဟဲဘၣ် ယကကွၢ်တၢ်တဂၤအံၤ, ကဲ, တၢ်တဂၤလီၤ ကမၤလၢ ဖုယီၢ်ဟဲကွၢ်တၢ်ကစီၣ်နၤဧၢ, လၢထံကျိနံၤ, မုၢ်တပှၢ်နကွၢ်အံၤ, ပှၢ် view สวย ဝဲန့ၣ် ယဒိအံၤန့ၣ်နီၤ, ใช่ป่ะ แดดร้อนไหม ตรงนู้นเนี่ย ไอ้ภูเขาเนี่ย แสงลงภูเขาพอดีเลย ใช่เลย สวยหมด เออ เดี๋ยวถ่ายรูป ถ้าพี่ชายมานี่พี่ชายถ่ายแล้ว อากาศโคตรดีเลย အဝဲကလီၤကၢ်မၤယံၤ, ကွၢ်ဒံး, မ့ၢ်အတဂၤဃီလၢ်, တဂၤခံဂၤ သၢဂၤလွံၢ်ဂၤယဲၢ်ဂၤလံ, တဝဲမၤဂီၤညီလၢ်န့ၣ် အဝဲအိၣ်လၢဆးကျၢၤဒၣ်လီၤ တဲဒၣ်, နဲနကနၣ်တၢ်ကစီၣ်မုာ်နီၤ ပၢ်ယံၤနီၤ, ယကမၢဝဲပှ့ၤန့ၢ်နၤ phone ဖျၢၣ်နီၤ, ယကမၢဝဲပှ့ၤန့ၢ်နၤ phone ဖျၢၣ်, ယတဲန့ၢ်အဆၢလီၤန့ၣ် ဖုယီၢ် phone ဖျၢၣ်ပှ့ၤ မ့ၢ်မတၤတဂၤလဲၣ် လူတဲတဘၣ်ဖဲယကတိၤန့ၣ်, ဒီးတလါဒီးနပရံသးကဟးက့ၤအိၣ်တဂၤ, ဟးက့ၤလၢနသလဲၣ် နတဲအဲၣ်လါတဂၤန့ၣ် အကၠီတဂၤန့ၣ်, မ့ၢ်ဟးက့ၤန့ၣ် ဟဲက့ၤလၢ Christmas မ့ၢ်ဧါ, မ့ၢ်ဝါလၢ, โอ้โห สวยมากเลยนะ โอ้ ดูดิ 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 เนาะ โอ้ เมื่อวานไม่ได้มา เนี่ย มันเป็นเขาเรือ เขาเรือเนี่ย เออ ส่องภูเขา ဖုယီၢ်, နပရ့သးမ့ၢ်ဟဲက့ၤ ဒိးသံအီၣ်ထီၣ် ဟ့ၣ်အီၣ်ယၤအမဲာ်တဘိနီၤ, ယတအီၣ်နီတလိၣ်ဘၣ် ယကအီၣ်အမဲာ်တဘိလီၤ. နကအီၣ်မနုၤလဲၣ်, အီၣ်ထံၣ်တဘိလီၤ. အအ့ၣ်မး, တဘၣ်ခဲက့ၤယဲၢ်အအ့ၣ်န့ၣ် ယကအီၣ်ယဲၢ်လီၤ. ဟဲက့ၤဝဲ, ဒီးတလါဒီးဟဲက့ၤတုၤလီၤတဲဝဲဒၣ်, မ့ၢ်ကဟဲက့ၤတဟဲက့ၤဒုးတဲတဘၣ်ဘၣ်, ဟဲက့ၤတုၤ ဟဲက့ၤမ့ၢ်တုၤမးပတိၤလီၤဒၣ်. ကျဲစိဒုးအီၣ်တဘူၣ်ဘူၣ်လၢၤဘၣ်, ကျဲစိတအီၣ်တဘူၣ်, တဘၣ်, ကျဲစိအီၣ်တဘူၣ်တဘူၣ်လၢၤဘၣ်ဘျီ, ကျဲစိတအီၣ်တဘူၣ်နီတဘျီ, မ်မးကျဲစိတအီၣ်, ကၠီကျဲစိတအီၣ်နီတဘျီ, စီၤပှၢ်အပျဲၢ်, အဝဲဒၣ်စီၤပှၢ်အပျဲၢ်, သုကမၤသရၣ်န့ၣ် တကမၤဆိသုတဲဝဲဒၣ်, နၤတဂၤ, ခရံာ်စိတဂၤ, ဖုထီဘိကျိာ်တဂၤ, ဝဲကမၤ ဖုထီဘိကျိာ်နဟဲမၤဝဲမး, ဖုထီဘိကျိာ်စံးလိသးတဘၢဘၢဒုး နမၤန့ၢ်ဘၣ်, အဝဲဒၣ်စံးလိသး, သးဝဲဒၣ်သးစံးလိသးန့ၣ် သးအီၣ်ပံၤယၤလီၤတဲဝဲဒၣ်, မတၤတဂၤလဲၣ်, တၢ်တဂၤယဲၢ်, ထိဖုထီဘိကျိာ်, တန့ၢ်ဘၣ်ဖုထီဘိကျိာ်လၢပှၤလီၢ်လံၤ ကၠီကျဲစိဝဲဒုး ဒိၣ်ဒိၣ်ထီထီယါန့ၣ်, အဝဲလဲၤပိာ်ကၠိအီၤ လၢကဘီယူၤကြီကလဲၤ, နဲနဘၣ်ဖျီထီၣ်စဲးက့ၤကိဖျီၣ် နဘၣ်လဲၤအံၤလီၤ, ကလဲၤလီၤ, တ့ၢ်သးတၢ်မူၤတၢ်နီၣ် ဒိၣ်လိာ်ကွဲဝဲဒ်န့ၣ်, အကစၢ်လဲၤန့ၢ်ဝဲ, သယိၣ်စီၤ, နဲနသယိၣ်စီၤ, သယိၣ်စီၤတသ့ဘၣ်ယဲန့ၣ်, မၤခီ, တမၤသ့လီၤ, မၤသ့ဝဲသယိၣ်စီၤ, ဘၣ်လဲၤမၤသ့ နဒ်ယၤပဘၣ်သယိၣ်စီၤတဘျီဖုယီၢ်, ပသယိၣ်စီၤဟးထၢထံဒၢခံဂၤခဲ ဝံ တၢ်ကၠိ ဝံပၠးဒီးအံၣ်တကုတကု, ဝံပၠးဒီးအံၣ်တကုတကု, အဃ့ဝံသးစူၤ ဖုထီဘိကျိာ်, ဝံသးစူၤ, ဝံသးစူၤ ကလဲၤလၢ, ကလဲၤလၢ, ဆိကမိၣ်, ဆိကမိၣ်တဂ့ၤ, နဆိကမိၣ်ကၠီလၢမတၤ, ယဲၢ်ရဲၣ်, ပှၤဖုယီၢ်ဒုးတၢ်ကဲ, ဖုယီၢ်ဒုး, ဖုယီၢ်ဒုးကဲတၢ်ကဲလီၤ. ဖါတံၢ်ဘါထီၣ်ပကျိာ်န့ၣ် ဘၣ်တိဒီးဖုယီၢ်လဲၣ်. ပျးလီၤအကၠိ, ပျးလီၤအကၠိန့ၣ်လဲၣ်. ဖဲလဲၣ်, ပှၤမၤတၢ်တၢဘၣ်သၢ, တဘၣ်, မ့ၢ်ဘၣ်, နဲနစုနၢ်ခံအိၣ်ဖဲလဲၣ်, စုနၢ်ခံ, စုနၢ်ခံ, တအီပံယၤ, အဝဲနာ်ဝဲတဆဲးကျၢၤဒၣ်ယလီၤခီကနၣ်, ဝဲဖုယီၢ်ကဲးလံ, ဖုယီၢ်ဟဲကွၢ်တၢ်ကစီၣ်လၢထံကျိနံၤ, 10, 20 ဒံးအီၤလီၤ. 10, 10, 20, 10, 40. အဝဲနၤဒဲးတိတထံၣ်န့ၣ် 10, ဝဲမၤတပှဲၤအဂီၢ်, အဝဲအီၣ်ပံယၤလီၤဘၣ်. နဲနအီၣ်ဝဲအံၤ, အီၣ်ဝဲအံၤဖးလီၤယၤအံၤ, ထီၣ်ထီၣ်ထီၣ် ထီၣ်ထီၣ်ထီၣ် ပနၢ်ပနၢ်, နအီၣ်ထီၣ်အံၤ, အီၣ်ထီၣ်အံၤဝဲ, နဲနအီၣ်ထီၣ်သူဝဲ. အဝဲဟဲလၢတၢ်သးဝံၣ်, ဟါလ့လူယၤ, ဟါလ့, ပပုၢ်ပုၢ် ပပုၢ် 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 ပပုၢ်, အိၣ် နဝဲဒၣ်န့ၣ် ไม่ต้อง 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 ไม่ต้องแล้ว မီၢ်လၢ လဲၤ ပှၤယကွၢ်လဲၣ်ဒံး မီၢ်ဝဲလာ်လီၤ, မပြောနဲ့ နကြားပေးမယ်, မီၢ်ဝဲလာ်လီၤ, မီၢ်ဝဲလာ်လီၤ, ငါတဲဝဲ မၤ အဘဲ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  ဘိဘိဘိ, အဘဲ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  ဘိဘိ, အဘဲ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 , အဘဲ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  ဘိဘိဘိ, အဘဲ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  ဘိဘိ, မၤရ့ ဘၣ်ပ့ၤကဲဝဲဘၣ်ထိၣ်, ပ့ၤဝံၤ, အဘဲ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  အဘိဘိဘိ, ကဲ ကဲ จะไปแล้ว จะไปแล้ว จะเช้านี้ยังไม่กินข้าว จะไปกินข้าวแล้ว ไปกินข้าวที่ไหน หน้าตลาดเนี่ย အဘဲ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  အဘိဘိဘိ, အဘဲဘဲဘဲ အဘိဘိ, โอเคนะ จะไปแล้วใช่ปะ ใช่ ไป ไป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  အဘဲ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  အဘိဘိ, ไม่ไหวแล้ว ไม่ไหวแล้ว အဘဲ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  အဘိဘိဘိ, ခီၣ်ဖံးယၤတၢ်န့ၣ်, နကလဲၤအီၣ်လၢခီၣ်ဖံးမးနၤလၢ, တခွဲပျံၤလံ, နက့ၤဖးန့ၢ်လီၤဘၣ်က့ၤ, ဖးဒံးဧါ, ဖးဒံးဧါ, နကလဲၤပလီၢ်အံၤ, လဲၤလုၢ်ထံဘၣ် ပျၢ်က့ၤဘၣ်ကၠီ, အဘဲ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 , ပှၤရၤနၤန့ၣ်, ကက့ၤနၤ, ဟါဘၣ်, တ့ကဘျါ, အိၣ်ပ့ၤမဲာ်တၢ်လၢ, လဲၤပလီၢ်အံၤ, မဲာ်ကးဖိပာ်လီၤမဲာ်ကး, ကဲ လုၢ်ထံလံ, ဖုယီၢ်လုၢ်ထံ, ကက့ၤနၤ, မနုၤလဲၣ်, လၢ, ဒိးကီၢ်ဟံၣ်, ဖုယီၢ် ဖုယီၢ်, ဖုယီၢ်, နကွၢ်ဖုယီၢ်ယံၤဒံး, ပှၤတမၣ်တဘိဒီးမ့ၢ်ဟဲထီၣ်ဒံး, ကဲ ကံလီၤဖုယီၢ်ကံ, အိၣ် ဆၢဒိးယူၤထံန့ၣ် ယဒုးဒဲးမလဲၣ်နကဆၢဒိး, မၤတကသၢ, ထံယီၤထီၣ်ရူၢ်ရူၢ်လၢဘၣ်ယံၤတၢ်န့ၣ်, ဘၣ်ဒီးပလံက့ၤယၤသၢ, ကက့ၤနၤ, ပှၤအဖိခွါဒိလၢ, လဲၤလဲၤလဲၤ တခွဲးညါလီၤ, တခွဲးညါလီၤ တခွဲးညါလီၤ တခွဲးညါလီၤတီတီ, ဖုယီၢ်ဟဲ, ဖုယီၢ်ဟဲမၤပြူထီၣ်ညၣ်တအ့ၣ်ဝဲတခွဲးလၢၤဘၣ်အံၤ ဖုယီၢ်ပျုၢ်ထီၣ်, ဖုယီၢ်ဟဲအီၣ်လုၢ်ထံဝံၤလံ က့ၤလၢယဟံၣ်တအီၣ်လုၢ်ထံလၢၤဘၣ်အံၤ က့ၤလၢယဟံၣ်ကကတၢၢ်လုၢ်ထံလၢၤဘၣ်, ထံလၢာ်, ဝဲဖုယီၢ်ကနၤ, ပကထုးထီၣ်လဲၣ်, က့ၤထီၣ်ဝံၤမးသ့ ပကထုးထီၣ်, ဟၢအၢဝဲဒၣ်, ကဲဘၣ်, မယူၤတိၢ်န့ၣ်လဲၣ်, ထီၣ်ဟဲ နၢ်ကထါညူထီၣ်မံဖဲအမံလၢ, ဟါဘၣ်, လၢကယီၢ်ဒုးနီၤ ကပျးထီၣ်အထ့ၣ်ဒီး ခဲကဝဲကွၢ်တဘူၣ်ဘၣ်လၢက YouTube, ဖဲမုၢ်ကနတဲမုာ်ဘၣ်ဒီး, မ့ၢ်သး, မ့ၢ်သး, ပၢပၢပၢ, ပၢပၢ, ဝံၤအခံပူၤ, နခံပူၤကီး ခံပူၤကီးမနၤကီး, ခီၣ်ဖံးလီၤ, တမ့ၢ်ဘၣ်, မ့ၢ်သးန့ၣ် အကူကၤက့ၤမးန့ၣ် မ့ၢ်သးကူကၤဖျီၣ်ခံဖိဖဲ, ပၢပၢပၢ, ပၢပၢ, ပၢ, นั่นหลานแม่งแต่งตัวดีๆ อันนี้กางเกงในตัวเดียวเต้ง ปึ้งปึ้งปึ้ง ปึ้งปึ้ง ปึ้งปึ้งปึ้ง ปึ้งปึ้ง เฮ้ย ปึ้งปึ้ง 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 ปึ้ง အဖျီၣ်ခံဖိတဘ့ၣ် ဖိဆံးအံၤလါဘၣ်လါဘၣ်, ဟဲ, ဖိဆံးအံၤလါဘၣ်, ပှၤဝဲပှၤဂဲၤကလံၣ် ပှၤမၤထီၣ်ပှၤကူယဲၢ်, ဒီး နကစၢ်ဖိမနၤ ပှၤဂဲၤကလံၣ်, ဖုယီၢ်ဝဲဂဲၤကလံၣ်ဖျီၣ်ခံဖိတဘ့ၣ်လဲၣ်, ဖိဆံးအံၤလါဘၣ်လါဘၣ်, အလဲၤခီ, ခးကၢ်ဒံးကပဲနၤ, ဖိဆံးအံၤလါဘၣ်လါဘၣ်, စီၤကါလဲၣ်, မတၤ, ယနံၤယပှ့ၤဆါလၢ, ယနံၤယပှ့ၤဆါလၢကၠီ, ကဲ ဖိရှ့လါဘၣ်လါ ဘၣ်လံ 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 OK OK ပ့ၤလံ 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 တၢ်ဘျုး တၢ်ဘျုး ယွၤဆိၣ်